နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် တနၤညါ ယဟံးန့ၢ်တၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါဒီး ယဆိကမိၣ်သးပှၤလၢအကွၢ်တၢ်ကစီၣ်မုာ် ပှၤလၢအလူၤပိာ်ထွဲဝဲဒၣ် ပှၤပယီၤပှၤဂဲၤဒိအမံၤဟူတဂၤဒီး ယဆိကမိၣ်သးသုကသ့ၣ်ညါလံ, ပှၤဝဲန့ၣ်အမံၤဝဲဒၣ်လၢ ပၣ်ထးခိၣ် န့ၣ်လီၤ. တၢ်ကစီၣ်လၢတဟါညါန့ၣ်ဒုး ပှၤယိၤတၢ်ကစီၣ်လီၤညီဝဲကိးခါဒဲးပြးကလး, တမ့ၢ်လၢအကစီၣ်လၢအအၢအသီတမ့ၢ်ဘၣ်, တမ့ၢ်မ့ၢ် online ဖီၣ်ကဒါအီၤတမ့ၢ်ဘၣ်, မ့ၢ်ဝဲဒၣ်ဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ အနီၢ်ကီၢ်ဒ်သိးယတဲန့ၣ်လီၤ. တၢ်ကစီၣ်သန့ကွဲးလီၤဝဲကိးခါဒဲးဃၣ်ဃၣ်, ကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ อกหักทั้งประเทศ ไปทาคนคุกเข่าขอแฟนแต่งงาน โรแมนติกหวานฉ่ำริมน้ำฮัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ထံးကလးတဲဝဲ, ဟဲသးခီဖျိလၢ ไปทาคน တဂၤအံၤ, အဝဲဃ့ကအဲၣ်ဝဲဒၣ် ဃ့ဖျီသးဃီဝံသးစူၤ, ဃ့ဖျီသးဝဲဒၣ်ဒီးအတၢ်အဲၣ်တီပိာ်မုၣ်လံ, တဲဝဲဒၣ်ကကန့ၣ်, ပှၤအတၢ်န့ၣ်ဒ် romantic တပှၢ်လီၤတဲဝဲ, ဃ့အဲၣ်ဝဲဒၣ်န့ၣ် လၢထံကျိတဘိကိးဝဲဒၣ်အမံၤလၢ ฮัน အထံကျိ, မ့ၢ်တၢ်လီၢ်ဖဲလဲၣ်တတီၤလဲၣ်နၤတၢ်တခါအံၤ, အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ကစီၣ်, ဒ်သိးဒီးပှၤကွဲးတၢ်ကစီၣ်ကွဲးဃာ်ဝဲဒၣ်ခိၣ်တီအသိးလီၤ. တဲဝဲဒၣ်လၢပှၤမုၣ်ဖိမၢၤဖိသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ထံး, သူၣ်ကတံာ်သးကနိးရးမး တုၤမ့ၢ်လၢနၢ်ဟူဘၣ်ဝဲဒၣ် ပိာ်ခွါလၢအဒိၣ်တၢ်ဂ့ၤလၢအဂီၢ်တဂၤအံၤ, ဃ့ကအဲၣ်ပှၤပိာ်မုၣ်လံ, တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 11 11 2024, ဖဲမုၢ်ဟါလီၤ 5 နၣ်ရံၣ် 12 မံးနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤဒီး ခိၣ်တီဖီလာ်တဲဝဲဒၣ်လၢပှၤပကဘၣ်ဟဲပာ်ဖျါထီၣ် တၢ်သူၣ်ခုသးခု, ဒီးအဝဲဒၣ် ไปทาคน အဝဲမ့ၢ်ဝဲဒၣ်ပှၤဂဲၤဒိဒီးမ့ၢ်စ့ၢ်ကီးဝဲဒၣ် ပှၤပိာ်ခွါ အဟး ပကတဲယိၤဝဲဒၣ်လၢ นายแบบ မ့ၢ်နီၤ, အပိာ်ခွါတဂၤ တဲဝဲဒၣ်လၢအဝဲချံးလီၤဝဲဒၣ်အခီၣ်လ့ခိၣ်, ကဃ့ဖျီသးဝဲဒၣ်ဒီးအတၢ်ပိာ်မုၣ်န့ၣ်လီၤ. တဲဝဲဒၣ်ကကန့ၣ် တဲဝဲဒၣ်လၢဃ့အဲၣ်ဝဲဒၣ်န့ၣ်လၢထံကျိဟၣ်အကၢၢ်နံၤ တဲဝဲဒၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ, တဲဝဲဒၣ်ပှၢ်ခါခါအံၤလၢ social media ပူၤန့ၣ်ဒုး တၢ်ဃံသးထီၣ်ကလးပာ်တဲဝဲဒၣ်, หวานฉ่ำทั้งโซเชียล တဲဝဲဒၣ် လၢယိၤကွဲးဝဲဒၣ်ကကန့ၣ် ဟဲသးခီဖျိလၢခွါဂဲၤဒိ အမံၤဒိၣ်လၢကီၢ်ပယီၤ ไปทาคน တဂၤအံၤ ဃ့အဲၣ်ဝဲဒၣ် ဃ့ဖျီသးဝဲဒၣ်အတၢ်ပိာ်မုၣ် အမံၤဝဲဒၣ်လၢ လ့မၠၣ်ဖၠူၤ, တၢ်ပိာ်မုၣ်န့ၣ်မံၤဝဲဒၣ်လၢ လ့မၠၣ်ဖၠူၤ, ဒီးတဲဝဲဒၣ်လၢအသးန့ၣ် အိၣ်ဝဲဒၣ် 28 နံၣ် တၢ်ပိာ်မုၣ်တဂၤအံၤ, မ့ၢ်ဝဲဒၣ်ပှၤမၤအီၣ်မုၢ်ကျိၤဝဲၤကွာ်တဂၤ, ယိၤတဲဝဲ ทายาทนักธุรกิจของพม่า မ့ၢ်ဝဲဒၣ်ပှၤမၤအီၣ်မုၢ်ကျိၤဝဲၤကွာ်အဖိမုၣ်, အဝဲဃ့ဖျီသးန့ၣ်ဒီး သိးထီၣ်န့ၢ်ဝဲဒၣ်အတၢ်အဲၣ်တီမုၣ် အမသံးန့ၣ် အိၣ်ဝဲဒၣ်ဒီးတၢ်မျၢ်ကွၢ် မတၤလဲၣ် ယိၤဝဲဒၣ်လၢ เพชร မ့ၢ်နီၤ diamond န့ၣ် အဖျၢၣ်ဖးဒိၣ်တဘိတဲဝဲဒၣ်, ထံကျိဟၣ်န့ၣ် အဝဲအိၣ်ဝဲဒၣ်လၢ Seoul လၢ Korea အကီၢ်န့ၣ်လီၤ. လဲၤကအဲၣ်ဝဲဒၣ်တၢ်ပိာ်မုၣ်တဂၤန့ၣ်လၢ Korea အကီၢ်, တဲဝဲဒၣ်လၢခံဂၤအံၤန့ၣ်ဒီး ရ့လိာ်အသး သ့ၣ်ညါလိာ်အသး ပာ်အဲၣ်တီလိာ်အသးတဘျုးနံၣ်လံ. မ့မ့ၢ်တၢ်တနံၤညါန့ၣ်ဒုး တဲဝဲဒၣ်လၢဃ့ဖျီသးဒီးတၢ်ပိာ်မုၣ်တဂၤန့ၣ်လံ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ်လၢ ไปทาคน န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢ YouTube channel ပူၤ အ caption သူဝဲဒၣ်တၢ်ကတိၤလၢကလၤဝါကျိာ် တဲဝဲဒၣ် She said yes တဲဝဲဒၣ်အခီပညီန့ၣ် အတၢ်ပိာ်မုၣ်တဲဆၢအီၤလၢ yes, okay န့ၣ်လီၤ. အခီပညီန့ၣ်ဒီး အဝဲကအဲၣ်ဝဲဒၣ်ဘျီန့ၣ် တမ့ၢ်ကအဲၣ်ဘၣ် တဲဒၣ်ထးခိၣ်ကမၣ်မးမး ဃ့ဖျီသးန့ၣ် တၢ်ပိာ်မုၣ်တဂၤန့ၣ် တဲအီၤလၢ yes န့ၣ်လီၤ. မ့မ့ၢ်ကန့ၣ်န့ၣ် နဘျးဝဲသုပှၤတဂၤ, နလဲၤအၢၣ်လီၤကန့ၣ်ဘျီ နဘျးဝဲ နကဲထီၣ်ပှၤမၤဒၣ်ရဲလီၤအဝဲန့ၣ်နီၤ. ဒိဃာ်ဒီးတၢ်ဂီၤတၢ်ဖီၣ်မနုၤမတၤ ကးကးနးနးကလးပှၤ တဲဝဲဒၣ် ထံကျိဟၣ်အကၢၢ်နံၤန့ၣ် တၢ်ဃံသးထီၣ်ကယၢ်ပာ်ဆၢတလၢလၢကဲဆိး တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး တဲဝဲဒၣ်လၢ အတၢ်အဲၣ်တီမုၣ်, အတၢ်အဲၣ်တီမုၣ်အမံၤမတၤဒ်လဲၣ်မုၢ်ကီး လံမၠၣ်ဖၠူၤတဂၤအံၤ နာ်က့ပှၤ မဲာ်ထံထီၣ်တအၢၣ်ဘၣ်မၤအသးန့ၣ်လီၤ. တဲဝဲဒၣ်လၢတၢ်သူၣ်ခုလၢတၢ်သးခု ခီဖျိလၢ အဝဲဒၣ် ไปทาคน ဃ့အဲၣ်အီၤ ဃ့ဖျီသးဒီးအီၤန့ၣ်လီၤ. ပှၤတဲဝဲဒၣ်တုၤမ့ၢ်လၢတၢ်ဂ့ၢ်တၢ်ကျိၤတခါ ဘၣ်တၢ်ရၤလီၤအီၤ တကုာ်ဘၣ်လီကလးဘျီန့ၣ် ပှၤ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  တဲဝဲဒၣ် ပှၤလဲၤပာ်ဖျါထီၣ်ဘၣ်ပှၤတၢ်သူၣ်ခုသးခု ဒီဒူၣ်ဒီထၢဂီၢ်မုၢ်ဂီၢ်ပၤလီၤ. လၢပှၤခံဂၤအံၤ အဖီခိၣ် ပှဲၤဒီးတၢ်ဆၢဂ့ၤ ပှဲၤဒီးတၢ်ဆၢဝါ အဲၣ်လီၤသးမ့ၢ်ချ့ ဖိအိၣ်မ့ၢ်ချ့ ကမၤဝဲဒၣ်ကကန့ၣ်ဧါသု ဘၣ်ဆၣ်သနာ်က့ဒီး တဲဝဲဒၣ် လၢပှၤပိာ်မုၣ်လၢအကထိလၢအကလးအကျါသနာ်က့ အသူၣ်ဘၣ်ဒိသးဘၣ်ထံးတစှၤစ့ၢ်ကီးဘၣ် တဲဝဲဒၣ်ကကန့ၣ် တုၤမ့ၢ်လၢနၢ်ဟူဝဲဒၣ် အကၠီကၠီပၢ်ထါခိ ကအဲၣ်ပှၤပိာ်မုၣ်ဃ့ဖျီၣ်သးဒီးပှၤပိာ်မုၣ်ဒုဒု လၢအသုဝဲသ့ၣ်တဖၣ်အဂီၢ်ဒုတပျၢ်လံ အဲၣ်ဒိးတဲဝဲဒၣ်ကန့ၣ်ဧါသု အသးဘၣ်ဒိဘၣ်ထံးကယၢ်ပာ်ကလးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး တၢ်လၢပှၤမံၤဟူဒီးတၢ်နမၤမနုၤမနုၤလဲၣ်ဒီးတၢ်နမံၤဟူဝဲ နအ့ၣ်နီဒီးနမံၤဟူလီၤ. နကအဲၣ်ပိာ်မုၣ်ဒီးနမံၤဟူလီၤ. ပှၤတဂၤဧၢ တၢ်တခါန့ၣ် တၢ်ဖးလီၤဆီ အဃိသတးဒီး မ့မ့ၢ်နၤယၤပှၤနလဲၤကအဲၣ်ပိာ်မုၣ်မတဂၤလဲၣ် ကသ့ၣ်ညါပှၤတဂၤ ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်န့ၣ်ဒီးတုၤမ့ၢ်လၢအဝဲကဲဝဲဒၣ်ပှၤမံၤဒိၣ်ကကဘျီဒီး ဃ့အဲၣ်ဝဲဒၣ်အတၢ်ပိာ်မုၣ် ဃ့ဖျီၣ်သးဒီးတၢ်ပိာ်မုၣ်န့ၣ်ဒီး တၢ်ကစီၣ်ပရၤလီၤဝဲဒၣ်အသးထံၣ်န့ၣ် တကုာ်ဘၣ်လီကလးန့ၣ်လီၤ. ယဆိကမိၣ်လၢယိၤကီၢ်သနာ်က့ ယိၤမုၣ်အသးကဘၣ်ဖှီၣ်တဘျုးဂၤ ဘၣ်မနုၤအဃိသတးလဲၣ် ယိၤမုၣ်အဲၣ်ဘၣ်အိၣ်ပှၤဝဲအံၤ ခီဖျိလၢအဝဲဒၣ် မ့ၢ်ပိာ်ခွါလၢအဒိၣ်တၢ်အသီဘၣ် ဒီးအဒိၣ်တၢ်ဂ့ၤ အိၣ်ဒီးတၢ်သ့တၢ်ဘၣ်ကလုာ်ကလုာ်တဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပၢ်ထါခိအကစီၣ်လၢတဟါညါအံၤ လၢယဟံးန့ၢ်ဒီးယဟဲတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. ပှၤတၢ်ဃံသးထီၣ်ယက့ဒူဘ့ၣ်လံနၤဧၢ ဝဲ ဆဲးလီၤ တၢ်ဘျုး.